လၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ကဲတၢ်ကစီၣ်အသီဟဲထီၣ်ဝဲဒၣ် ဘၣ်ဃးဝဲဒၣ် ပှၤခးသံဝဲဒၣ် Charlie Kirk အဂ့ၢ်ဒၣ်ဝဲ, ပှၤတဂၤဝဲအံၤန့ၣ် ဘၣ်တၢ်ဖီၣ်န့ၢ်ဝဲဒၣ်အီၤလံ, ဘၣ်တၢ်ဖီၣ်န့ၢ်ဝဲဒၣ်အီၤလံ, ဒီးတလီၤကမၢကမၣ်ထဲန့ၣ်ဘၣ်. ဘၣ်မနုၤဃိလဲၣ်, ပသ့ၣ်ညါဘၣ်စၢၤလံ ကဘၣ်မ့ၢ်ဒၣ်ပှၤသးစၢ်တဂၤဂၤလီၤ. ပှၤဝဲအံၤန့ၣ် လၢအပူၤကွံာ်တနံၤဒၣ်ဝဲန့ၣ် video သ့ၣ်တဖၣ်ဒီးတၢ်ဂီၤသ့ၣ်တဖၣ်လၢ FBI မ့ၢ်ဂ့ၤ ပလံးမ့ၢ်ဂ့ၤ track ဝဲဒၣ်အီၤန့ၣ် ပထံၣ်ဝဲဒၣ်လၢ အဝံဝဲဒၣ်ထၢၣ်ပူၤချၢတဖျၢၣ်, အကၤဝဲဒၣ်ဆ့ကၤစုထီၣ်သူသူလၢအဂီၤအိၣ်ဝဲဒၣ်ဒီး အမဲရကၤနီၣ်တယၢ် ကူဝဲဒၣ်ဖျိးခံ jean ခီၣ်ဖံး sneakers ဒီးဖျိးဝဲဒၣ်ခိၣ်ဖျီၣ်လၢ ကဲဝဲဒၣ် navy blue ကန့ၣ်ဒၣ်ဝဲ, ဒီးပှၤတဂၤအံၤန့ၣ် ဒိၣ်တၢ်ဃဲၤဃဲၤထီထီဖိ, အသးစၢ်စၢ်ဖိန့ၣ် နကွၢ်တဘျီဃီ နသယာ်ဘၣ်ဝဲဒၣ်လီၤ. ဒီးလၢ videos လၢဘၣ်တၢ်ပာ်ဖျါထီၣ်ဝဲဒၣ်န့ၣ် လၢ university အကၠိကရၢၢ်ပူၤ campus ပူၤ တၢ်သူထီၣ်တဝဲန့ၣ်, တၢ်ကဲထီၣ်သးဝံၤတဘျီဃီန့ၣ်နီၤ ပှၤဝဲအံၤန့ၣ် တၢ်ထံၣ်ဝဲဒၣ်လၢအစံၣ်ဝဲဒၣ်လၢတၢ်သူထီၣ်အဖီခိၣ်, ဒီးစံၣ်လီၤဝဲဒၣ်လၢတၢ်သူထီၣ်ကပၤလၢနီၣ်အဖီခိၣ်ဒီး လဲၤဃ့ၢ်နုာ်လီၤမၢ်ကွံာ်ဝဲဒၣ်လၢတပီၢ်ကျါတဝဲနီၤ. ဒီးပှၤတဂၤဝဲအံၤန့ၣ် မ့ၢ်ဝဲဒၣ်မတၤလဲၣ်နီၤ, တနံၤညါအံၤတဝဲန့ၣ် ပသ့ၣ်ညါဘၣ်ဝဲဒၣ်အီၤလံနီၤ. အမံၤမ့ၢ်ဝဲဒၣ် Taylor, Taylor မ့ၢ် Tyler လဲၣ်, Tyler Robinson နီၤ. ယဆိကမိၣ်ဘၣ်ကိးလၢ Tyler နီၤ, Tyler Robinson တဝဲ. ဒီးအဝဲအသးနံၣ်ဝဲဒၣ် 22 နံၣ်ဒၣ်ဝဲ, အဝဲမ့ၢ်ဝဲဒၣ်ပှၤကၠိဖိတဂၤလၢ အဖျဲး, ဒီးအဝဲအိၣ်ဝဲဒၣ်လၢ Utah suburb area မ့ၢ်ဘၣ်တဲန့ၣ် ဟဲဝဲဒၣ်လၢဟံၣ်ဖိဃီဖိလၢအမၤသ့အီၣ်ဘါလီၤနီၤ. ဒီးအဝဲတဝဲန့ၣ်နီၤ လၢအပူၤကွံာ်ခံနံၣ်တဝဲန့ၣ် အဝဲတဟ့ၣ်ဝဲဒၣ်တၢ်ဖးဘၣ် လၢ voter registration န့ၣ် ဒ်သိးအဝဲဟ့ၣ်တၢ်ဖးလၢ party နီၤ, ဒ်သိး Democrat မ့ၢ်ဂ့ၤ Republican မ့ၢ်ဂ့ၤ တအိၣ်ဒၣ်ဘၣ်. ဘၣ်ဆၣ်ဒီးအဟံၣ်ဖိဃီဖိတဲဝဲဒၣ် Robinson တဝဲန့ၣ်နီၤ, အဝဲစးထီၣ်စ့ဝံၤစါဝဲဒၣ် ထံရူၢ်ကီၢ်သဲးနီၤ politics တဝဲ, ဒီးအဝဲကွၢ်ဝဲဒၣ် Charlie Kirk တမုာ်ဝဲဒၣ်နီတစဲးဘၣ်. ဒီးအဝဲဒိၣ်ထီၣ်ဝဲဒၣ်လၢ Washington ဝ့ၢ်လၢ Utah ဖဲန့ၣ်ဒၣ်ဝဲ, ဒီးဒိးန့ၢ်ဘၣ်ဝဲဒၣ် scholarship လၢကထီၣ်ဝဲဒၣ် Utah State University ဒၣ်ဝဲ, ဒီးအ Facebook video လၢဘၣ်တၢ် post လီၤဝဲဒၣ်လၢ 2021 တဝဲလၢအမိၢ် post လီၤဝဲဒၣ်န့ၣ်နီၤ, အဝဲပာ်ဖျါထီၣ်ဝဲဒၣ်လၢအဒိးန့ၢ်ဘၣ်ဝဲဒၣ် scholarship အဂ့ၢ်အကျိၤဒၣ်ဝဲန့ၣ်လီၤ. ဒီးဖဲအံၤဒၣ်ဝဲန့ၣ်နီၤ ပှၤတဂၤဝဲအံၤန့ၣ် ခဲအံၤဒၣ်ဝဲန့ၣ် ဘၣ်တၢ်ဖီၣ်န့ၢ်ဝဲဒၣ်အီၤလံ, ဘၣ်တၢ်ဖီၣ်န့ၢ်ဝဲဒၣ်အီၤလံ, ဒီးအိၣ်ဝဲဒၣ်လၢဃိာ်နီၤ jail လၢအမ့ၢ်ဒၣ် Spanish Fork Utah ဖဲန့ၣ်ဒၣ်ဝဲ, ဒီးဘၣ်တၢ်လိာ်ကွီၢ်ဝဲဒၣ်လၢတၢ်မူတၢ်ရၤတဘျုးခါဒၣ်ဝဲန့ၣ်လီၤ. ဒီးတၢ်မူတၢ်ရၤလၢတၢ်လိာ်ကွီၢ်န့ၣ် aggravated murder နီၤ တၢ်မၤသံအမူ felony discharge firearm နီၤ လၢအခးဝဲဒၣ်ကျိလၢကမျၢၢ်ကျါ obstruction of justice အမၤတံာ်တာ်ဝဲဒၣ်တၢ်မ့ၢ်တၢ်တီ ဒ်သိးအဟးဃ့ၢ်ကန့ၣ်သ့ၣ်နီၤ. အဃိသတးန့ၣ် နမၤသံတၢ်တခါလီၤဘၣ်ဆၣ်ဒီးတၢ်လိာ်ကွီၢ်နၤသ့ဝဲဒၣ်လၢ တဘျုးကလုာ်ဒၣ်ဝဲန့ၣ်လီၤ. ဒီးတၢ်သ့ၣ်တဖၣ်န့ၣ် ကမ့ၢ်ဝဲဒၣ်တၢ်လိာ်ကွီၢ်လၢတၢ်လိာ်ကွီၢ်ဝဲဒၣ်အီၤမ့ၢ်နီၤ. ခဲအံၤဒ်န့ၣ် တၢ်တပာ်ဖျါထီၣ်ဝဲဒၣ်ဒံးဘၣ်, ဘၣ်တၢ်ဖီၣ်န့ၢ်ဝဲဒၣ်အီၤလံ, ဒီးအဝဲကဘၣ်ပာ်ဖျါထီၣ်ဝဲဒၣ်အသးလၢကွီၢ်ဘျီၣ်မဲာ်ညါလၢတၢ်ကဟ့ၣ်လီၤဝဲဒၣ်အီၤ, တၢ်ကဒုးသ့ၣ်ညါဝဲဒၣ်အီၤ တၢ်လိာ်ကွီၢ်သ့ၣ်တဖၣ်အံၤန့ၣ်လီၤ. ဒီးပှၤတဂၤဝဲအံၤန့ၣ်နီၤ ဘၣ်တၢ်ဖီၣ်န့ၢ်ဝဲဒၣ်အီၤဒ်လဲၣ်နီၤ, တၢ်စံးဝဲဒၣ်လၢ အပၢ်တဝဲန့ၣ်မ့ၢ်ဝဲဒၣ် sheriff နီၤ, အပၢ်တဝဲန့ၣ်မ့ၢ်ပလံးတဂၤလီၤ. ဒီးပှၤဟ့ၣ်လီၤဝဲဒၣ် တၢ်ကစီၣ်န့ၣ်မ့ၢ်ဒၣ် အကစၢ်ဟံၣ်ဖိဃီဖိ အပၢ်အနီၢ်ကစၢ်ဒၣ်ဝဲနီၤ. ဒီးတၢ်စံးဝဲဒၣ်နီၤ အကဲထီၣ်ဝဲဒၣ်ဒ်လဲၣ်နီၤ လၢအပူၤကွံာ်တနၤနီၤ မနၤကၢၣ်တဝဲန့ၣ် Robinson အဟံၣ်ဖိဃီဖိတဝဲန့ၣ်နီၤ ဆဲးကျၢဝဲဒၣ်အဝဲအသကိးတဝဲနီၤ, ဒီးအသကိးတဝဲန့ၣ်နီၤ ဆဲးကျၢဝဲဒၣ်ပှၤဘၣ်မူဘၣ်ဒါတဝဲလၢဘၣ်ဃးဝဲဒၣ်လၢ Robinson တဝဲန့ၣ် အၢၣ်လီၤဝဲဒၣ်လၢ အမၤသံဝဲဒၣ် Charlie Kirk ဒၣ်ဝဲန့ၣ်လီၤနီၤ. ဒီးခဲခဲအံၤဒၣ်ဝဲန့ၣ်နီၤ တချုးဒ်လၢတၢ်ပာ်ဖျါထီၣ်မ့ၢ်နီၤ, တချုးဒ်လၢအမၤသံဝဲဒၣ် Charlie Kirk ဒံးဘၣ်န့ၣ်နီၤ, အဝဲကတိၤဝဲဒၣ်နီၤ, ပာ်ဖျါထီၣ်ဝဲဒၣ်လၢအသးဟ့ဝဲဒၣ် Charlie Kirk စံးအါလဲၣ်အဖီခိၣ်ဒၣ်ဝဲ, ဒ်န့ၣ်အသိးန့ၣ်နီၤ, အဝဲကွဲးလီၤစ့ၢ်ကီးဝဲဒၣ်နီၤ, တၢ်ကွဲးလၢကျိချံအလိၤတဝဲနီၤ, တဲဒၣ်လၢ hate fascist နီၤ, catch နီၤ, Tyler Robinson လၢအသးနံၣ်အိၣ်ဒံးလီၤဒၣ် 22 နံၣ်ဝဲအံၤန့ၣ် တချုးဒၣ်လၢအဟံၣ်ဖိဃီဖိဟ့ၣ်လီၤဒံးအီၤလၢပလံးစုပူၤဒံးဘၣ်န့ၣ် အဝဲတဝဲတဲဒၣ်လၢ အအဲၣ်ဒိးမၤသံလိာ်သးနီၤ, အတအဲၣ်ဒိးဝဲဒၣ်လၢ ပှၤကဖီၣ်ဝဲဒၣ်အီၤဘၣ်နီၤ. ဘၣ်ဆၣ်ဒီးလၢတၢ်ဂ့ၢ်မိၣ်န့ၣ်လၢအဝဲတဲပၠးဝဲဒၣ်အပၢ်နီၤ, အဃိသတးန့ၣ် အ rifle စ့ၢ်ကီးန့ၣ် တၢ်ထံၣ်က့ၤဝဲဒၣ်လၢ အဝဲဃ့ၢ်ဝဲဒၣ်တၢ်လီၢ်န့ၣ် လၢအပူၤကွံာ်တနံၤလံဘၣ်တၢ်ထံၣ်က့ၤဝဲဒၣ်, ဒီးလၢအသကိးအ phone ပူၤဒၣ်ဝဲန့ၣ်နီၤ, အဝဲ text ဝဲဒၣ်အသကိး message လၢ မၢဝဲဒၣ်တၢ်လဲၤဟံးဝဲဒၣ် ကျိလၢအဝဲကွံာ်လီၤတဲာ်ကွံာ်ဝဲဒၣ်မ့ၢ်နီၤ, တၢ်သ့ၣ်တဖၣ်န့ၣ် ပလံး FBI မၤန့ၢ်ဝဲဒၣ်ခဲလၢာ်ခဲဆ့, ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် စံးဘျုးဝဲဒၣ် Tyler Robinson အဟံၣ်ဖိဃီဖိလၢအမၤဝဲဒၣ်တၢ်လၢအကြၢးအဘၣ်. ဘၣ်မနုၤဃိလဲၣ် ဟံၣ်ဖိဃီဖိတနီၤနီၤဒုး ကပာ်ခူသူၣ်ဝဲဒၣ်အီၤန့ၣ် ကမၤစၢၤဝဲဒၣ်ကိးနာ်က့ ဆိကမိၣ်ဟံၣ်ဖိဃီဖိန့ၣ် တ stupid ဘၣ်မ့ၢ်နီၤ, သ့ၣ်ညါဝဲဒၣ်လီၤ တၢ်ဝဲအံၤန့ၣ် နဃ့ၢ်တဘၣ်ဘၣ်, နကလဲၤဃ့ၢ်ဖဲလဲၣ် နကလဲၤခူသူၣ်ဖဲလဲၣ် နမၤသံတၢ်ဝံၤန့ၣ် ပှၤလူၤနၤဘၣ်လီၤနီၤ. ဒီးဒီပုၢ်ဝဲၢ် ပကွၢ်ဝဲဒၣ်တၢ်မၤသးကဲထီၣ်ဝဲဒၣ် တဆီဆီနီၤ လၢ 33 နၣ်ရံၣ်အတီၢ်ပူၤလီၤန့ၣ်နီၤ ဘၣ်တၢ်ဖီၣ်န့ၢ်ဝဲဒၣ်. အဃိန့ၣ်နီၤ လၢ Wednesday လၢအမ့ၢ်ဝဲဒၣ် September အသီ 10 ဒၣ်ဝဲန့ၣ် Charlie Kirk ဒၣ်ဝဲန့ၣ် ဘၣ်တၢ်ခးဝဲဒၣ်အီၤလၢကျိ လၢကမ့ၢ်ဝဲဒၣ်မုၢ်ထူၣ် 12 နၣ်ရံၣ် 23 မံးနံးဖဲန့ၣ်ဒၣ်ဝဲ, ဒီး 16 မံးနံးဝံၤအတီၢ်ပူၤဒၣ်ဝဲန့ၣ်နီၤ ပှၤဘၣ်မူဘၣ်ဒါပလံးမ့ၢ်နီၤ first agent ဒၣ်ဝဲန့ၣ် လဲၤတုၤဝဲဒၣ်လၢ တၢ်ကဲထီၣ်သးအလီၢ်နီၤ လၢ 12 နၣ်ရံၣ် 39 မံးနံးဖဲန့ၣ်, ဒီး FBI ဒၣ်ဝဲန့ၣ်နီၤ အဝဲသ့ၣ်ပျၢ်လီၤဝဲဒၣ်ကဘီယူၤတဘျီဃီနီၤ, ဒီးအဝဲန့ၣ် က transport ဝဲဒၣ် special personnel ဒီး evidence နီၤ, ဒ်သိးတၢ်အုၣ်ကီၤသ့ၣ်တဖၣ်န့ၣ် ကမၤန့ၢ်ဝဲဒၣ်န့ၣ် FBI ဒၣ်ဝဲန့ၣ်နီၤ ပျၢ်လီၤဝဲဒၣ် အပှၤဘၣ်မူဘၣ်ဒါဒၣ်ဝဲတဘျီဃီနီၤ, ဒီး FBI ဒၣ်ဝဲန့ၣ်နီၤ ဒိဝဲဒၣ်တၢ်ဂီၤလၢပှၤ လၢတၢ်ဆိကမိၣ်လၢကမ့ၢ်ဝဲဒၣ်ပှၤမၤသံတၢ်တဂၤအံၤ, ဒီးရၤလီၤဝဲဒၣ်လၢအပူၤကွံာ်တနံၤ လၢ လီၢ်ကဝီၤတၢ်ဆၢကတီၢ် အနၣ်ရံၣ် 10 ဂီၤအနၣ်ရံၣ် 10 ဖဲန့ၣ်ဒၣ်ဝဲ, ဒီးလၢအနၣ်ရံၣ် 10:45 မံးနံးဖဲန့ၣ်ဒၣ်ဝဲန့ၣ်နီၤ FBI ဒၣ်ဝဲန့ၣ် ထုးထီၣ်ဝဲဒၣ် စ့တကလီၢ်လၢ ဘိးဘၣ်ရၤလီၤဝဲဒၣ် ပှၤမ့ၢ်ဟ့ၣ်ဝဲဒၣ် တၢ်ကစီၣ်န့ၣ်နီၤ ပှၤဒိးန့ၢ်ဘၣ်ဒၣ်စ့တကလီၢ်နီၤ, ဒီး Patel လၢအမ့ၢ်ဝဲဒၣ် FBI အခိၣ်ဒိၣ်ကတၢၢ်န့ၣ် လဲၤတုၤဝဲဒၣ်လၢတၢ်လီၢ်ဖဲန့ၣ်စ့ၢ်ကီးဒၣ်ဝဲန့ၣ်လီၤ လၢအပူၤကွံာ်တနံၤ, ဒီး Governor မၤဝဲဒၣ် press conference ဒီးရၤလီၤဝဲဒၣ် video လၢပထံၣ်ဝဲဒၣ်လၢ ပှၤတဂၤန့ၣ် ဃ့ၢ်ဝဲဒၣ်လၢတၢ်သူၣ်ထီၣ်အဖီခိၣ်ဒၣ်ဝဲ လၢတၢ်ကဲထီၣ်သးအဆၢကတီၢ်ဒၣ်ဝဲ, ဒီးမနၤကၢၣ်ဒၣ်ဝဲ ကမ့ၢ်ဝဲဒၣ်လၢ 13 နၣ်ရံၣ်ဖဲန့ၣ်ဒၣ်ဝဲန့ၣ် ပှၤတဂၤအံၤ လၢအမံၤမ့ၢ်ဝဲဒၣ် Tyler Robinson လၢအသးနံၣ်အိၣ်ဝဲဒၣ် 22 နံၣ်, လၢအမ့ၢ်ဝဲဒၣ် university ကၠိဖိတဂၤ, လၢအပၢ်မ့ၢ်ဝဲဒၣ် ပလံးတဂၤ, ဒီးအဟံၣ်ဖိဃီဖိမ့ၢ်ဝဲဒၣ်နီၤ ပှၤလၢ မၤသံအီၣ်ဘၣ်နီၤ ပှၤတီၢ်မုၣ်မၤသံအီၣ်ဘၣ်အံၤန့ၣ်နီၤ ဘၣ်တၢ်ဖီၣ်ဝဲဒၣ်အီၤ ဒီးဘၣ်တၢ်ဒၢနုာ်ပာ်စၢၤဝဲဒၣ်လၢ jail န့ၣ်လီၤ လၢဃိၣ်န့ၣ်လီၤ. အဃိန့ၣ် ဒီပုၢ်ဝဲၢ်နီၤ ပှၤတဂၤဝဲအံၤန့ၣ် မၤသံဝဲဒၣ် Charlie Kirk န့ၣ် လၢမနုၤအဃိလဲၣ်, လၢတၢ်သးဟ့အဃိနီၤ. အဃိန့ၣ် တၢ်ကတိၤဒိအိၣ်ဝဲဒၣ်နီၤ တၢ်ခဲလၢာ်ခဲဆ့န့ၣ် အမ့ၢ်တလၢခၢၣ်န့ၣ် အကဲထီၣ်ဝဲဒၣ်တၢ်စူၢ်တၢ်ပျၢ်လီၤ. တၢ်စံးတၢ်ကတိၤဂ့ၤ အမ့ၢ်တလၢခၢၣ်န့ၣ် ကဲထီၣ်တၢ်စူၢ်တၢ်ပျၢ်, တၢ်သးဒိၣ်န့ၣ် အမ့ၢ်တလၢန့ၣ် အကဲထီၣ်တၢ်စူၢ်တၢ်ပျၢ်, တၢ်သူၣ်ဟ့သးဟ့န့ၣ် အမ့ၢ်တလၢန့ၣ် ကဲထီၣ်တၢ်စူၢ်တၢ်ပျၢ်. အဃိသတးန့ၣ် တၢ်စူၢ်တၢ်ပျၢ် အိၣ်ဝဲဒၣ်လၢပှၤတဂၤအံၤအသးကံၢ်ပူၤ လၢအမ့ၢ်ဒၣ်တၢ်သးဟ့ဝဲဒၣ် Charlie Kirk နီၤ. ဒီး Charlie Kirk အတၢ်စံးတၢ်ကတိၤသ့ၣ်တဖၣ်န့ၣ်နီၤ နဒိကနၣ်န့ၣ်နီၤ အခီၣ်ထံးန့ၣ် နဒိကနၣ်န့ၣ်နီၤ မၤသးတမျိုးတပၢ်နီၤ. ဘၣ်ဆၣ်ဒီးနကနၣ်ဝဲဒၣ်ထံထံ အဝဲ debate ဝဲဒၣ်ဒီးပှၤသးစၢ်သ့ၣ်တဖၣ်နီၤ အိးထီၣ်ဝဲဒၣ်တၢ်ခွဲးတၢ်ယာ်လၢပှၤကပာ်ဖျါထီၣ်ဝဲဒၣ် ပှၤတၢ်ထံၣ်မ့ၢ်ဧါနီၤ. ဒီးတၢ်ထံၣ်သ့ၣ်တဖၣ်န့ၣ်နီၤ ပှၤတူၢ်လိာ်သ့အိၣ် တတူၢ်လိာ်သ့အိၣ် ဘၣ်ဆၣ်ဒီးအဝဲအံၤန့ၣ်မ့ၢ်ဝဲဒၣ်နီၤ freedom of speech နီၤ. အဃိန့ၣ်နီၤ ပှၤလၢအခးသံဝဲဒၣ် Charlie Kirk ဝဲအံၤန့ၣ်နီၤ ပှၤသးစၢ်လီၤနီၤ. ဘၣ်ဆၣ်ဒီး တၢ်စူၢ်တၢ်ပျၢ်တဝဲန့ၣ် လုၢ်ဘၢဝဲဒၣ်နီၤ အသူၣ်ကံၢ်သးလဲဒီးအခိၣ်နူာ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ လီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ်နီၤ ပလီၢ်သုသးနီၤ တၢ်လၢသုထံၣ်သုနၢ်ဟူလၢ social media သ့ၣ်တဖၣ်နီၤ တၢ်လၢအမၤပှံၢ်ထီၣ်သုသးအိၣ်, တၢ်လၢကမၤဘၣ်ဒိသုသးအိၣ်နီၤ, တၢ်လၢကမၤသးအုးသုအိၣ်, ဘၣ်ဆၣ်ဒီးတဘၣ်ဟံးန့ၢ်ဝဲဒၣ်တၢ်သ့ၣ်တဖၣ်နီၤ, တဘၣ် consume ဝဲဒၣ်နီၤ, တဘၣ်ဝဲန့ၣ် ဟံးန့ၢ်ဝဲဒၣ်တၢ်သ့ၣ်တဖၣ်ခဲလၢာ်တဂ့ၤနီၤ. ဆိကမိၣ်ဝဲဒၣ် နတူၢ်မ့ၢ်တန့ၢ်လၢၤဘၣ်န့ၣ် နမ့ၢ်ဆိကမိၣ်ဝဲဒၣ်လၢဟဲတၢ်သ့ၣ်တဖၣ်န့ၣ် ယဒ်ကနၣ်န့ၣ် ယဒ်သးပှံၢ်ထီၣ်လီၤ, ပှၤတဂၤအံၤတဲဒၣ်န့ၣ် ယကနၣ်န့ၣ် ပှၤယပှံၢ်ထီၣ်တၢ်ဒ်ဒိၣ်ဒ်ဒိၣ်, ပိတ်ကွံာ်နီၤ, ပိတ်ကွံာ်န Facebook, ပိတ်ကွံာ် social media, turn off, turn it off. အန့ၣ်န့ၣ် နခိၣ်နူာ်တဝဲန့ၣ်နီၤ ကရှဲထီၣ်က့ၤဝဲဒၣ်နီၤ. ဘၣ်မနုၤဃိလဲၣ်နီၤ, တၢ်မၤသံလၢအကဲထီၣ်ဝဲဒၣ်လၢအမဲရကၤပူၤသ့ၣ်တဖၣ်န့ၣ် မ့ၢ်ဒၣ်တၢ်သးဟ့လဲၣ်လဲၣ်လီၤ. တမ့ၢ်လၢကျိအဃိ, တမ့ၢ်လၢတၢ်စုကဝဲၤအဃိဘၣ်. ပှၤမ့ၢ်ပာ်လီၤကျိလၢနမဲာ်ညါဒၣ်လဲာ် တၢ်သးဟ့မ့ၢ်တအိၣ်ဘၣ်န့ၣ် တမ့ၢ်လၢနကထီၣ်ဘူး, တမ့ၢ်လၢနကလဲၤမၤသံပှၤညီနီတဂၤဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တနံၤညါအံၤ လၢပသ့ၣ်ညါဘၣ်ဝဲဒၣ်လံ ပှၤလၢအခးသံဝဲဒၣ် Charlie Kirk ဝဲအံၤ လၢအမ့ၢ်ဝဲဒၣ် ပှၤသးနံၣ် 22 နံၣ်ဖိ Tyler Robinson လၢအအိၣ်ဝဲဒၣ်လၢ Utah န့ၣ်လီၤ. ကဲ ဒီပုၢ်ဝဲၢ်တၢ်ဘျုးဒိၣ်နီၢ်နီၢ်မးလၢသုဒိကနၣ်ဝဲဒၣ် follow ဝဲဒၣ်တၢ်ကစီၣ်သ့ၣ်တဖၣ် ဟ့ၣ်အ thumbs up ကွဲးလီၤ comment subscribe လၢ အဝဲန့ၣ် YouTube channel ဖီလာ် follow Facebook page ဒ်န့ၣ်အသိးန့ၣ် ကတဲာ်ကတီၤဝဲဒၣ်သုနီၢ်ခိနီၢ်သးတၢ်အိၣ်ဆူၣ်အိၣ်ချ့ တဘၣ်ပျဲဝဲဒၣ် social media တၢ်လၢသုနၢ်ဟူသ့ၣ်တဖၣ်န့ၣ် ဒုးကဲထီၣ်တၢ်စုတၢ်ပျၢ်လၢ နခိၣ်နူာ်ပူၤဒီးနသူၣ်ကံၢ်သးလဲပူၤန့ၣ်တဂ့ၤနီၤ. အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤန့ၣ်လီၤ. တၢ်ဘျုးကိးဂၤဒဲး.